တနံၤညါအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယကတဲဖျါသုဘၣ်ဃးဒီး Games နၤလ့ 13 ဖုလၢအအၢအသီကတၢၢ်လၢကီၢ်အမဲရကၤအဂ့ၢ်အကျိၤတဖၣ်န့ၣ်လီၤ. ဒီး FBI လၢအမ့ၢ်ဝဲဒၣ် ပဒိၣ်ပာ်ဖှိၣ်ထံသ့ၣ်ညါတၢ်ကရၢခိၣ်သ့ၣ်ပာ်ဖျါထီၣ်ဝဲဒၣ်လၢနီၤ ကီၢ်အမဲရကၤပူၤန့ၣ် Games ခဲလၢာ်ခဲဆ့အဖုန့ၣ် အိၣ်ဝဲဒၣ် 33,000 ဘျဲၣ်ညါန့ၣ်လီၤ. ဒီးပှၤလၢအဘၣ်ထွဲဒၣ်ဒီး Games နၤလ့တဖၣ်န့ၣ်နီၤ လၢကီၢ်အမဲရကၤပူၤန့ၣ် အိၣ်ဝဲဒၣ် တကကွဲၢ်လွံၢ်ကလီၢ်ဘျဲၣ်ဃၣ်ဃၣ်န့ၣ်လီၤ. ဒီး FBI ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ တၢ်မူတၢ်ရၢလၢအကဲထီၣ်ဝဲဒၣ် 48% န့ၣ်နီၤ ကဲထီၣ်ဝဲဒၣ်လၢ gang တဖၣ်အတၢ်ဖံးတၢ်မၤအဃိန့ၣ်လီၤ. စံးတၢ်န့ၣ် ပှၤတဖၣ်အံၤန့ၣ် မၤတၢထီၣ်တၢလီၤတၢ် ဟုၣ်တၢ်ဘျၣ်တၢ် မၤသံမၤဂီၤတၢ်နီၤ တၢ်မူတၢ်ရၢခဲလၢာ်ခဲဆ့န့ၣ်နီၤ 48% ညါန့ၣ်လီၤ. ဒ်န့ၣ်အသိး FBI ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ gang တဖၣ်အံၤနီၤ အိၣ်ဝဲဒၣ်အကလုာ်လုာ်နီၤ တနီၤနီၤန့ၣ်နီၤ မ့ၢ်ဝဲဒၣ်ကရၢလၢအဆံးဒီး တနီၤနီၤန့ၣ် မ့ၢ်ကရၢလၢအဒိၣ်ဒီး အိၣ်ဒီးတၢ်ပၢတၢ်ပြးတၢ်ဆီလီၤသူၣ်လီၤသးမုာ်နီၢ်န့ၣ်လီၤ. ဒီးခဲအံၤန့ၣ်နီၤ နၤလ့အဆိကတၢၢ်တဖုလၢယကတဲဖျါသုအဂ့ၢ်န့ၣ်နီၤ မ့ၢ်ဝဲဒၣ် The 18th Street Gang လၢ California န့ၣ်လီၤ. ကျဲနီၣ်ဂံၢ် 18 နၤလ့တဖုအံၤန့ၣ်နီၤ မ့ၢ်ဝဲဒၣ်နၤလ့အဒိၣ်ကတၢၢ်တဖုလၢ California အပူၤ ဒီးအပှၤနီၣ်ဂံၢ်ခဲလၢာ်န့ၣ် အိၣ်ဝဲဒၣ်လၢအမဲရကၤပူၤန့ၣ်နီၤ 15,000 ဘျဲၣ်ညါဒီး gang တဖုအံၤန့ၣ် တလၢ်လီၤသးလၢနီၤ state 32 ဘ့ၣ်လၢအမ့ၢ်ဝဲဒၣ် Maryland တုၤလၢ Hawaii န့ၣ်လီၤ. ဒီးလၢ Los Angeles County အပူၤန့ၣ်နီၤ အဝဲသ့ၣ်တနံၤန့ၣ် အစှၤကတၢၢ်န့ၣ် ဟုၣ်တၢ်ဘျၣ်တၢ်ဒီး နုာ်လီၤတမျၢ်တၢ်န့ၣ် တဘျီအစှၤကတၢၢ်မ့ၢ်နီၤ တနံၤတဘျီအစှၤကတၢၢ် ဘျီဒ်န့ၣ်နီၤ gang တဖုအံၤန့ၣ်နီၤ FBI ပာ်ဖျါထီၣ်ဝဲဒၣ်လၢတၢ်မူတၢ်ရၢလၢအမၤကမၣ်တဖၣ်နီၤ ပာ်ဃုာ်ဝဲဒၣ်ဒီးတၢ်သံတၢ်မၤသံမၤဂီၤနီၤ homicide ဒီးအဝဲန့ၣ် စိာ်ခီနုာ်ဝဲဒၣ်တၢ်မူၤတၢ်ဘှီလၢထံဂုၤကီၢ်ဂၤဆူအမဲရကၤအပူၤနီၤ ဒ်န့ၣ်အသိး အဝဲသ့ၣ်စိာ်ခီနုာ်စ့ၢ်ကီးပှၤလၢအတဖိးသဲစးတဖၣ်ဆူကီၢ်အမဲရကၤအပူၤ ဒီးအဝဲသ့ၣ်ဟုၣ်တၢ်ဘျၣ်တၢ်ဒီး တမျၢ်တၢ်သ့ၣ်ဒီး ဒ်န့ၣ်အသိး အဝဲသ့ၣ်နုာ်လီၤခူသူၣ်စ့ၢ်ကီးဝဲဒၣ်လၢ အမဲရကၤသုးမုၢ်အပူၤန့ၣ်လီၤ. အဃိသတးန့ၣ် ခဲအံၤန့ၣ် FBI ပလီၢ်အသးလၢ gang တဖုအံၤ ဘၣ်မနုၤအဃိလဲၣ် အဝဲသ့ၣ်အနီၣ်ဂံၢ်အါထီၣ်ကွ့ၢ်ကွ့ၢ်အဃိသတးန့ၣ်နီၤ FBI ကျဲးစၢး ဒ်သိးကမၤလီၤမၢ်ဝဲဒၣ် gang တဖုအနီၣ်ဂံၢ် မ့တမ့ၢ်ဒီးမၤစှၤလီၤဝဲဒၣ်အနီၣ်ဂံၢ်တဖၣ်န့ၣ်လီၤ. ဒီးခဲအံၤန့ၣ် နၤလ့ခံဖုတဖုလၢယကတဲဖျါသုအဂ့ၢ်န့ၣ်နီၤ မ့ၢ်ဝဲဒၣ် Florencia 13 နီၤ Florencia 13 န့ၣ်နီၤ အဝဲအိၣ်စ့ၢ်ကီးဝဲဒၣ်လၢ California ဖဲန့ၣ်စ့ၢ်ကီးလီၤ. ဒီးတၢ်တဲဝဲဒၣ်လၢ Florencia 13 န့ၣ် အဝဲမၤသကိးတၢ်ဒီး Mexican Mafia နီၤ တၢ်လၢ Mafia န့ၣ် အကဲဝဲဒၣ် နၤလ့လၢအဒိၣ်တကလုာ်လၢ အဝဲသ့ၣ်အိၣ်ဒီးတၢ်ပၢတၢ်ပြးဒ်သိးအခိၣ်အနၢ်သ့ၣ်မူးမူးနီၢ်နီၢ်မ့ၢ်နီၤ အဃိသတးန့ၣ် ဒ်န့ၣ်အသိးနီၤ Florencia 13 န့ၣ် အဝဲထီၣ်ဒုၣ်ဒါစ့ၢ်ကီးဝဲဒၣ်လၢ The 18th Street Gang အဃိသတးန့ၣ် ပှၤခံဖုအံၤန့ၣ်နီၤ အ့ၣ်လိာ်ဝးလိာ်သးထီဘိနီၤ မၤသံမၤဂီၤလိာ်သး လၢတၢ်န့ၣ်အဃိန့ၣ် လၢပှၤခံဖုအံၤအဃိန့ၣ်နီၤ LA Los Angeles န့ၣ် ကဲဝဲဒၣ်ဝ့ၢ်လၢအလီၤပျံၤကတၢၢ်တဖျၢၣ်န့ၣ်လီၤ. ဒီး အဝဲန့ၣ် Florencia 13 န့ၣ်နီၤ အဝဲအိၣ်ဒီးအ member တဖၣ်နီၤ အပှၤနၤလ့ဖိတဖၣ်အါမးဒီးလၢ Virginia သ့ၣ် Iowa သ့ၣ်န့ၣ်နီၤ နၤလ့တဖုအစိကမီၤဒိၣ်စ့ၢ်ကီးလီၤနီၤ. ဒီးနၤလ့တဖုအံၤန့ၣ်နီၤ မၤကမၣ်စ့ၢ်ကီးတၢ်အါမံၤအါမံၤနီၤ ဘၣ်ဃးဒီးတၢ်မၤသံမၤဂီၤတၢ် ဆါဝဲဒၣ်ကသံၣ်မူၤဘှီးတဖၣ် ဒီးတၢ်တမျၢ်တမျၢ်တၢ် ဒ်န့ၣ်အသိး လဲၤနုာ်ခူသူၣ်စ့ၢ်ကီးဝဲဒၣ်လၢ အမဲရကၤသုးမုၢ်အပူၤ အဝဲသ့ၣ်လဲၤကဲ လဲၤကဲဒ်သိးသုးဒီးမၤန့ၢ်ဝဲဒၣ်ကျိသ့ၣ်ဝးသ့ၣ်တဖၣ်ဒီးသူဝဲဒၣ်လၢအ gang အဂီၢ်နီၤ. ဒ်န့ၣ်အသိးလၢ 2010 ဖဲန့ၣ်န့ၣ်နီၤ ပဒိၣ်စံၣ်ညီၣ်ဆၢတဲာ်လီၤဝဲဒၣ် gang member ဃုဂၤလၢ life sentence မ့ၢ် လီၤဘၣ်ဝဲဒၣ်ဃိာ်တစိၤသး ဒီးအဂၤ 94 ဂၤန့ၣ်နီၤ လီၤဘၣ်စ့ၢ်ကီးဝဲဒၣ်ဃိာ်န့ၣ်လီၤ. ဒီးနၤလ့သၢဖုတဖုန့ၣ်နီၤ မ့ၢ်ဝဲဒၣ် Los Azteca ဒီး Los Azteca န့ၣ် အဆိကတၢၢ်တၢ်ထံၣ်န့ၢ်အီၤလၢ El Paso, Texas ဖဲန့ၣ် ဒီးအဝဲသ့ၣ်န့ၣ် recruit ဝဲဒၣ် စံၣ်ညီၣ်ဝဲဒၣ် member တဖၣ်လၢဃိာ်ပူၤ ဒီးပှၤဃိာ်ဖိတဖၣ်နီၤ ဒီးအဝဲသ့ၣ်မၤတၢ်လၢဃိာ်ပူၤက့ၤ မၤတၢ်လၢဃိာ်ချၢက့ၤနီၤ. အဃိသတးန့ၣ်နီၤ ခဲအံၤန့ၣ်လၢ Mexico ဒီး အမဲရကၤကီၢ်စဲၣ်န့ၣ် အဝဲသ့ၣ်ကဲဝဲဒၣ်သုးမုၢ် အဝဲသ့ၣ်သူၣ်လီၤအသးဒ်သိးသုးမုၢ်နီၤ paramilitary တဖုအသိးနီၤ ဒီးအဝဲသ့ၣ်န့ၣ်မၤသကိးဝဲဒၣ်တၢ်ဒီး drug cartel မ့ၢ်နီၤ ပှၤထုးထီၣ်ဝဲဒၣ်တၢ်မူၤတၢ်ဘှီးတဖၣ်လၢအဝဲန့ၣ် Mexico ပူၤ ဒီးအဝဲသ့ၣ်စိာ်ဆှၢနုာ်ဝဲဒၣ် တၢ်မူၤတၢ်ဘှီးတဖၣ် ဒ်န့ၣ်အသိးစိာ်ဆှၢနုာ်စ့ၢ်ကီးဝဲဒၣ်ပှၤလၢအတဖိးသဲစးတဖၣ်နီၤ လၢအဝဲန့ၣ်ကီၢ်အမဲရကၤပူၤနီၤ ဒီးလၢအဝဲန့ၣ် 2011 ဖဲန့ၣ်န့ၣ်နီၤ ပဒိၣ်ဖီၣ်န့ၢ်ဝဲဒၣ် Los Azteca member န့ၣ် 35 ဂၤမ့ၢ်နီၤ, 35 ဂၤဒီး လၢအဂၤ 10 အကျါန့ၣ်နီၤ တၢ်မူတၢ်ရၢ်န့ၣ်မ့ၢ်ဝဲဒၣ် murder မ့ၢ်နီၤ, တၢ်မၤသံအမူ ဒီးမၤသံဝဲဒၣ်အမဲရကၤ ပှၤကူၣ်လိာ်တၢ် လၢအမၤတၢ်လၢထံဂုၤကီၢ်ဂၤအဘူးကတၢၢ်လၢ Mexico တဖၣ်နီၤ. အဃိသတးန့ၣ်နီၤ Los Azteca နးလ့တဖုအံၤန့ၣ်နီၤ အစိကမီၤဒိၣ်ဝဲဒၣ်လၢ Texas ဖဲန့ၣ် ဒ်န့ၣ်အသိးအဝဲသ့ၣ်အ member အိၣ်သလးလီၤစ့ၢ်ကီးအသးလၢကီၢ်အမဲရကၤပူၤန့ၣ်လီၤ. ဒီးနးလ့နီၣ်ဂံၢ်လွံၢ်န့ၣ်နီၤ မ့ၢ်ဝဲဒၣ် Juggalos ဒီးနးလ့ Juggalos န့ၣ် အစးထီၣ်ဝဲဒၣ်ဒ်သိး ပှၤမၤလီၤနံၤတၢ်သ့ၣ် ပှၤလိာ်ကွဲသ့ၣ်လီၤ. အဝဲသ့ၣ်တ့ဝဲဒၣ်ခဲဝဲဒၣ်အမဲာ်သးဒ်သိး အဝဲန့ၣ် Joker နီၤ အလီၤပျံၤဒ်န့ၣ်တဖၣ်နီၤ. ဘၣ်ဆၣ်ဒီးလၢခံန့ၣ်နီၤ အဝဲသ့ၣ်စးထီၣ်မၤစ့ၢ်ကီးတၢ် လၢအတဖိးသဲစးတဖၣ်ဒ်အမ့ၢ်ဒၣ်တၢ်ဟုၣ်တၢ်ဘျး ဒ်န့ၣ်အသိးဆါဝဲဒၣ်တၢ်မူၤတၢ်ဘှီသ့ၣ်မတၤသ့ၣ် ဒီးခဲခဲအံၤန့ၣ်နီၤ FBI ပာ်သူၣ်ပာ်သးဝဲဒၣ်လၢနီၤ အဝဲသ့ၣ်န့ၣ်နီၤ စးထီၣ်မၤကမၣ်တၢ်မူၤတၢ်ရၢ်လၢအဒိၣ်ဒ်အမ့ၢ်ဒ်သိး felony assault နီၤ တၢ်မၤဒၢလၢအဒိၣ်တဖၣ်ဒီး တၢ်ဟုၣ်တၢ်တမျၢ်တၢ် ဒီးတၢ်ဆါဝဲဒၣ်တၢ်မူၤတၢ်ဘှီတဖၣ်န့ၣ်လီၤနီၤ. ဒီး Juggalo န့ၣ်နီၤ ခဲခဲအံၤန့ၣ် အါတက့ၢ်အ member တဖၣ်န့ၣ် တၢ်ထံၣ်န့ၢ်အီၤလၢ California, Pennsylvania ဒီး Utah တဖၣ်န့ၣ်လီၤနီၤ. ဒီးနးလ့ယဲၢ်ဖုတဖုန့ၣ်နီၤ မ့ၢ်ဝဲဒၣ် The Almighty Latin King Nation အခီပညီစံးတၢ်န့ၣ်နီၤ Latin စီၤပၤဖးဒိၣ်အဘီအမုၢ်မ့ၢ်နီၤ. ဒီးပှၤတဖုအံၤန့ၣ်နီၤ တၢ်ဒုးအိၣ်ထီၣ်လၢ Chicago ဖဲ 1940 ဒီးမ့ၢ်ဝဲဒၣ် organization တၢ်ကရၢကရိနီၤ နးလ့တၢ်ကရၢကရိတခါလၢ အသလၣ်လိာ်သးချ့ကတၢၢ်ဒီးအဒိၣ်ကတၢၢ်လၢအဝဲန့ၣ် Hispanic နီၤ ပှၤ Hispanic အဝဲန့ၣ် နးလ့အကျါနီၤ. ဒီးအဝဲသ့ၣ်အ member န့ၣ် သလၣ်လိာ်သးလၢနီၤ အမဲရကၤ state န့ၣ်နီၤ 34 ဘ့ၣ် ဒီးထဲလီၤလၢ Chicago တဘ့ၣ်ဧိၤန့ၣ်နီၤ အ member နီၤ နးလ့ဖိအိၣ်ဝဲဒၣ်နီၤ 18,000 ဘျဲၣ်ညါန့ၣ်လီၤနီၤ. ဒီးပှၤတဖုန့ၣ်နီၤ တမ့ၢ်ဝဲဒၣ်ပှၤလၢအစူၢ်တၢ်နာ်တၢ်ဘၣ်, ပှၤတဖုန့ၣ် အနာ်ဝဲဒၣ်မုၣ်ကီၤလံၢ် ဒီးတၢ်ဃုထၢထီၣ်ဝဲဒၣ်စီၤပၤအသီအသီန့ၣ်နီၤ မ့ၢ်ဝဲဒၣ်အဝဲသ့ၣ်အတၢ်လုၢ်တၢ်ပာ်တခါနီၤ. ဒ်န့ၣ်အသိးအဝဲသ့ၣ်အစုတစုလၢတၢ်မၤသံမၤဂီၤတၢ်ဟုၣ်တၢ်ဘျးမ့ၢ်ဂ့ၤ တၢ်တဖၣ်န့ၣ်နီၤ တၢ်သးကညီၤတအိၣ်နီတစဲးဘၣ်နီၤ. အဝဲသ့ၣ်မ့ၢ်ဟဲထီၣ်လၢတၢ်မၤသံမၤဂီၤန့ၣ်နီၤ ဒီးခဲခဲအံၤန့ၣ်နီၤ အ member တဂၤလၢအမံၤမ့ၢ်ဝဲဒၣ် Austin Tino Zambrano လၢအအိၣ်ဝဲဒၣ်လၢဃိာ်ပူၤန့ၣ် လၢအဝဲန့ၣ် အဝဲသ့ၣ်အတၢ်ပၢတၢ်ပြးအပူၤန့ၣ်နီၤ မ့ၢ်ဝဲဒၣ်ပှၤလၢအခိၣ်ဒိၣ်တဂၤလၢအပၢတၢ်ပြးလၢဃိာ်ပူၤခဲအံၤမ့ၢ်နီၤ. အဃိသတးန့ၣ်နီၤ The Almighty Latin King Nation န့ၣ် မ့ၢ်စ့ၢ်ကီး gangster တဖုလၢအလီၤပျံၤလီၤဖုးန့ၣ်လီၤ. ဒီးနးလ့နီၣ်ဂံၢ်ဃုနီၤ နးလ့ဃုဖုတဖုန့ၣ်မ့ၢ်ဝဲဒၣ် Somali gang နီၤ Somali နးလ့တဖၣ်နီၤ. ဒီး Somali နးလ့တဖၣ်န့ၣ်နီၤ အဝဲသ့ၣ်ကိးလီၤအသးလၢ Blood or Crip မ့ၢ်နီၤ. ဒီးခဲခဲအံၤန့ၣ်နီၤ အဝဲန့ၣ် လၢကီၢ်အမဲရကၤပူၤန့ၣ် အနီၣ်ဂံၢ်အါထီၣ်စ့ၢ်ကီးနီၤ. ဒီးအဝဲသ့ၣ်ထီဒုၣ်ဒါလိာ်အသးဒီး gang လၢအဃၣ်ဃၢၤတဖၣ်နီၤ နးလ့လၢအမ့ၢ်ဝဲဒၣ် ပှၤသူဖံးဖိ Africa American နးလ့တဖၣ် ဒ်န့ၣ်အသိး Ethiopia refugee နးလ့တဖၣ်နီၤ. ဒီး Somali gang န့ၣ်နီၤ အဝဲ Somali နးလ့တဖၣ်န့ၣ် အဝဲသ့ၣ်မၤစ့ၢ်ကီးတၢ်လၢအတဖိးသဲစး လၢအမ့ၢ်တၢ်စုဆူၣ်ခီၣ်တကးနီၤ. ဒီးတၢ်စိာ်နုာ်ဝဲဒၣ် စိာ်ခီနုာ်ဝဲဒၣ် ပှၤလၢကျဲလၢအတဖိးသဲစးနီၤ. ဒ်န့ၣ်အသိးနီၤ အဝဲသ့ၣ်ဆါအီၣ်ဝဲဒၣ်ပှၤကညီတဖၣ်နီၤ. ဒီးမၤစ့ၢ်ကီးဝဲဒၣ် credit card fraud မ့ၢ်နီၤ သူဒ်သိးသူဝဲဒၣ် credit card အတူၢ်တဖၣ် မ့တမ့ၢ်ဃုာ်ဝဲဒၣ် credit card တဖၣ် ဒီးမၤကမၣ်စ့ၢ်ကီးတၢ်မူၤတၢ်ရၢ်လၢအအိၣ်ဒီးတၢ်စုဆူၣ်ခီၣ်တကး ဒ်သိးတၢ်မၤသံမၤဂီၤတဖၣ်န့ၣ်လီၤ. ဒီး Somali gang တဖၣ်န့ၣ်နီၤ အါတက့ၢ်တၢ်ကထံၣ်န့ၢ်ဝဲဒၣ်လၢ Minnesota, Washington ဒီး Missouri တဖၣ်နီၤ. ယဆိကမိၣ်လၢ Minnesota န့ၣ်နီၤ နကထံၣ်န့ၢ်အါတက့ၢ်လၢ Minneapolis နီၤ. ဘၣ်မနုၤဃိလဲၣ် ဖဲန့ၣ်န့ၣ် အိၣ်ဝဲဒၣ်ဒီး Somali နီၣ်ဂံၢ်အါမးနီၤ. ဒ်န့ၣ်အသိးအိၣ်စ့ၢ်ကီးဝဲဒၣ်ဒီး Somali mall မ့ၢ်နီၤ. ယလဲၤတုၤဘူးတဘျီအဝဲန့ၣ် အကတံာ်မး Somali mall တဖျၢၣ်န့ၣ် နာ်က့တၢ်အီၣ်တၢ်အီသ့ၣ်ဘဲစ့ၢ်ကီးလီၤမ့ၢ်နီၤ. အဃိသတးန့ၣ်နီၤ လၢ Minnesota, Washington ဒီး Missouri တဖၣ်န့ၣ်နီၤ Somali gang, Somali နးလ့နီၣ်ဂံၢ်အိၣ်အါမးမ့ၢ်နီၤ. နးလ့နီၣ်ဂံၢ်နွံန့ၣ်နီၤ မ့ၢ်ဝဲဒၣ် MS-13 လၢအမၤပျံၤဝဲဒၣ် FBI ဒိၣ်ကတၢၢ်နီၤ. ဒီး MS-13 န့ၣ်နီၤ အခီၣ်ထံးန့ၣ် တၢ်စးထီၣ်ထံၣ်န့ၢ်အီၤလၢ El Salvador နီၤ. ဒီးခဲခဲအံၤန့ၣ်နီၤ အဝဲအ member တဖၣ်သလၣ်လီၤသးလၢကီၢ်အမဲရကၤ state န့ၣ် 42 ဘ့ၣ်, ဒီးထံကီၢ်လၢအမ့ၢ်ဝဲဒၣ် Guatemala, Mexico တဖၣ်နီၤ. ဒီး MS-13 န့ၣ် အဝဲသ့ၣ်မၤသကိးတၢ်ဒီး Mexican drug cartel မ့ၢ်နီၤ. Drug cartel န့ၣ် ကဲဝဲဒၣ် ပှၤလၢအထုးထီၣ်အသူးတၢ်မူၤတၢ်ဘှီး ထုးထီၣ်ဝဲဆးဝဲတၢ်မူၤတၢ်ဘှီးပှၤတဖၣ်န့ၣ်နီၤ. ဒီး MS-13 မၤသကိးတၢ်ဒီးပှၤတဖၣ်န့ၣ် ဒ်န့ၣ်အသိးနီၤ အဝဲသ့ၣ်တဖၣ်မၤသကိးစ့ၢ်ကီးတၢ်လၢ ပှၤလၢအအိၣ်ဝဲဒၣ်လၢဃိာ်ပူၤတဖၣ် ဒီးအနီၣ်ဂံၢ်အိၣ်အါမးလၢဃိာ်ပူၤနီၤ. ဒ်န့ၣ်အသိးနီၤ FBI နီၤ မၤနီၣ်မၤဃါဝဲဒၣ်လၢ gang တဖုအံၤနီၤ နးလ့တဖုအံၤ အတၢ်မူၤတၢ်ရၤန့ၣ်နီၤ တဲဝဲဒၣ်လၢပှၤတဖုန့ၣ် အအၢကတၢၢ် အလီၤပျံၤကတၢၢ် ဒီးန့ၣ်နီၤ ပှၤတဖုန့ၣ် အတၢ်သးကညီၤတအိၣ်နီတစဲးဘၣ်နီၤ. ဟ့ၣ်ဝဲဒၣ်အဒိတခါလၢတၢ်ကဲထီၣ်ဝဲဒၣ်လၢ San Francisco န့ၣ်နီၤ ပှၤတဂၤ ဟံၣ်ဖိဃီဖိတဒူၣ်မ့ၢ်နီၤ အကါန့ၣ်နီၤ ပံးတံာ်ဘၣ်ဝဲဒၣ်အဝဲန့ၣ် MS-13 အ gang တဂၤအကါနီၤ န့ၣ်ပှၤတဂၤ နးလ့တဂၤန့ၣ် ပှံၢ်တၢ်န့ၣ်လဲၤလီၤန့ၣ်နီၤ မၤသံဝဲဒၣ် ဟံၣ်ဖိဃီဖိဒီတဒူၣ်န့ၣ်နီၤ ခဲလၢာ်ခဲဆ့န့ၣ် လၢကျဲမုၢ်ခိၣ်လီၤ. အဃိသတးန့ၣ်နီၤ အဝဲအံၤန့ၣ် FBI ပာ်ဖျါဝဲဒၣ်လၢပှၤတဒူၣ်အံၤန့ၣ်နီၤ အအၢထဲလဲၣ်နီၤ. အဃိသတးန့ၣ်နီၤ လၢ 2011 ဖဲန့ၣ်နီၤ FBI ဒၣ်လဲာ်နီၤ ဒုးအိၣ်ထီၣ်ဝဲဒၣ် MS-13 Task Force နီၤ ဒုးအိၣ်ထီၣ်ဝဲဒၣ်ကရၢတဖုလၢ ကဒုးကမၤလီၤပှီၢ်ကွံာ်ဝဲဒၣ် MS-13 နီၤ ဒုးအိၣ်ထီၣ်ဝဲဒၣ်အဝဲန့ၣ် FBI ကရၢလီၤဆီဒၣ်ဝဲတဖုနီၤ. အဃိသတးန့ၣ်နီၤ ဘၣ်ဃးဝဲဒၣ်လၢ MS-13 အဂ့ၢ်န့ၣ်နီၤ ယကတဲပျဲသုလီၤဆီတဘျီလၢ video လီၤဆီဆီတခါဒံးမ့ၢ်နီၤ. ဘၣ်မနုၤဃိလဲၣ် အဝဲသ့ၣ်အဂ့ၢ်န့ၣ်လၢအလီၤစ့ဝံၤစးအိၣ်အါမးနီၤ. ဒီးနးလ့နီၣ်ဂံၢ်ဃိးန့ၣ် မ့ၢ်ဝဲဒၣ် the Trinitario နးလ့နီၤ. Trinitario နးလ့န့ၣ်နီၤ မ့ၢ်ဝဲဒၣ်နးလ့တဖုလၢတၢ်ဒုးအိၣ်ထီၣ်လၢ New York ဃိာ်ပူၤ လၢ 1980 လံၤလံၤ ဒီးပှၤတဖုအံၤစ့ၢ်ကီးနီၤ အဝဲန့ၣ်မ့ၢ်ပှၤလၢအစုတသုးဘၣ်တဖုလီၤ. မၤသံမၤဝီတၢ် မၤဒံးမၤဒၢးတၢ်အစုသ့ၣ်တဖၣ်န့ၣ်နီၤ အဝဲန့ၣ်တသုးနီတစဲးဘၣ်. ဒီးအဝဲသ့ၣ်အနီၣ်ဂံၢ်တဖၣ်န့ၣ်နီၤ အါထီၣ်ချ့မးနီၤ လီၤဆီဒၣ်တၢ်လၢ New York ဒီးခဲခဲအံၤန့ၣ်နီၤ အဝဲအနီၣ်ဂံၢ်န့ၣ် ရၤလီၤသးလၢ state အဘ့ၣ် 10 နီၤ ဒီး အဝဲသ့ၣ်ထီဒုၣ်ဒါစ့ၢ်ကီးဝဲဒၣ်လၢ Somali gang ဒီး Dominica Don't Play နီၤ DDP အဝဲန့ၣ် gang နီၤ. ဒီးနးလ့တဖုန့ၣ် အဝဲသ့ၣ်န့ၣ် ဟးကရၢကရိထီၣ်ဝဲဒၣ် ပှၤဖိဒံဖိသၣ်ပှၤသးစၢ်တဖၣ်လၢကၠိနီၤ လီၤဆီဒၣ်တၢ်လၢ New York ဒီး New Jersey ဖဲန့ၣ် ဒီးတၢ်လၢပှၤသးစၢ်တဖၣ်အံၤန့ၣ်နီၤ အဝဲသ့ၣ်အစုတသုးဘၣ်နီၤ အဝဲသ့ၣ် ဘူၣ်တၢ်နီၤ လၢတၢ်တဂ့ၤတပၤန့ၣ် ဘူၣ်တၢ် တၢ်မၤသံမၤဝီ တၢ်မၤဒံးမၤဒၢးတဖၣ် ဘၣ်မနုၤဃိလဲၣ် တၢ်လၢပှၤသးစၢ်န့ၣ် အခိၣ်နူာ်န့ၣ်နီၤ တထီၣ်ဘးဒံးဘၣ် တလၢပှဲၤထီၣ်ဘးဒံးဘၣ် အဃိသတးန့ၣ် ညီဝဲဒၣ်လၢ ပှၤက ကွဲန့ၢ်လွဲန့ၢ်အီၤဒီး ပှၤကသိၣ်သီအီၤလၢကျဲလၢအတဂ့ၤဘၣ်န့ၣ်ညီ အဃိသတးန့ၣ်နီၤ အဝဲသ့ၣ် recruit ဝဲဒၣ်နီၤ ပှၤကၠိဖိတဖၣ်နီၤ ပှၤသးစၢ်တဖၣ်နီၤ လၢကကဲထီၣ်ဝဲဒၣ် gangster နီၤ. ဒီးလၢအပူၤကွံာ်တနံၤန့ၣ်နီၤ FBI ဖီၣ်န့ၢ်ဝဲဒၣ်နီၤ Trinitario အဝဲန့ၣ် အခိၣ်လၢ Long Island ဖဲန့ၣ်နီၤ ဃုာ်ဒီးအဝဲန့ၣ် member နီၤ အဝဲန့ၣ် နးလ့ဖိအဂၤ 50 ဒီးပှၤတဖၣ်န့ၣ်နီၤ တၢ်ဟံးဂ့ၢ်ဝီလၢ တၢ်မူၤတၢ်ရၤတဘျုးခါ ပာ်ဃုာ်ဝဲဒၣ်ဒီး တၢ်ဖီၣ်စုကဝဲၤဒီးတၢ်မၤဒၢးတၢ် တၢ်ဃုာ်တၢ်ဘျးတဖၣ်ဒီး အါတက့ၢ်န့ၣ်နီၤ တၢ်ဖီၣ်န့ၢ်ဝဲဒၣ်ပှၤတဖၣ်န့ၣ်လၢ New York လၢအဝဲန့ၣ် Upper Manhattan ဖဲန့ၣ်နီၤ. ဒီးနးလ့ခွံဖုတဖုန့ၣ် မ့ၢ်ဝဲဒၣ် Hermanos de Pistoleros လၢအမ့ၢ်ဝဲဒၣ်ပှၤ Latino နးလ့ကရၢလၢအဒိၣ်ကတၢၢ် ဒီးနးလ့တဖုန့ၣ်နီၤ တၢ်စးထီၣ်ထံၣ်န့ၢ်အီၤလၢ Texas အဃိာ်ပူၤတဖၣ် ဒ်န့ၣ်အသိး တုၤမုၢ်မဆါတနံၤန့ၣ် အဝဲသ့ၣ်အိၣ်ဒီးအ member တဖၣ်လၢဃိာ်ပူၤအါမး ဒီးအဝဲသ့ၣ်ဒိၣ်စိဝဲဒၣ်လၢဃိာ်ပူၤနီၤ. ဒ်န့ၣ်အသိး gang တဖုန့ၣ်နီၤ အဝဲမၤသကိးတၢ်ဒီးအဝဲန့ၣ် Mexican drug cartel နီၤ ပှၤဆါပှၤတၢ်မူၤတၢ်ဘှီးလၢ Mexico တဖၣ်ဒီး social န့ၢ်ဝဲဒၣ် တၢ်မူၤတၢ်ဘှီးလၢအဝဲန့ၣ်ဃိာ်ပူၤ ဒီးတ့စ့ၢ်ကီးဝဲဒၣ်တၢ်မူၤတၢ်ဘှီးလၢဃိာ်ပူၤ အဝဲသ့ၣ်မၤစ့ၢ်ကီးတၢ်လၢတဖိးသဲစးလၢအမ့ၢ်ဝဲဒၣ်နီၤ တၢ်ဖီၣ်န့ၢ်ဆူၣ်မၤန့ၢ်ဆူၣ်ဝဲဒၣ်ပှၤသိလ့ၣ် ဒီး တၢ်တၤကျိၣ်တၤစ့လၢဃိာ်ပူၤနီၤ ဒီးတၢ်မၤဒၢးဝဲဒၣ်ပှၤဃိာ်ဖိတဖၣ် ဒီးမၤပျံၤမၤဖုးစ့ၢ်ကီးဝဲဒၣ်ပှၤလၢအမၤတၢ်လၢဃိာ်ပူၤတဖၣ်န့ၣ်လီၤ. ဒီးခဲခဲအံၤန့ၣ်နီၤ အဝဲ gang တဖုန့ၣ် အဝဲသ့ၣ် စံၣ်ညီၣ်ဝဲဒၣ်ပှၤဃိာ်ဖိတဖၣ် ဒီးအနီၣ်ဂံၢ်န့ၣ် အါထီၣ်ဝဲဒၣ်ကွ့ၢ်ကွ့ၢ် အဝဲသ့ၣ်ပၢစ့ၢ်ကီးဝဲဒၣ်ကျဲတဘိလၢအမံၤမ့ၢ်ဝဲဒၣ်နီၤ Laredo ဒီးအဝဲအခိၣ်နီၤ အခိၣ်နီၤ ကတၢၢ်လၢအမ့ၢ်ဝဲဒၣ် Jesus Espinosa န့ၣ်နီၤ ခဲအံၤန့ၣ် အလီၤဘၣ်ဝဲဒၣ်ဃိာ်တစိၤသး ဘၣ်ဆၣ်ဒီးလၢဃိာ်ပူၤဒၣ်လဲာ် အဝဲဟူးဂဲၤဝဲ ဒီးအ member တဖၣ်အိၣ်ဝဲဒၣ်အါမးန့ၣ်လီၤ. နးလ့နီၣ်ဂံၢ် 10 န့ၣ်နီၤ မ့ၢ်ဝဲဒၣ် the Mexican Mafia, Mexican နးလ့ဖးဒိၣ် ဒီးနးလ့တဖုန့ၣ်မ့ၢ်နးလ့လၢအသးပှၢ်ကတၢၢ်နီၤ အိၣ်သူၣ်လီၤသးဖးယံာ်လံ ဒ်န့ၣ်အသိး အစိကမီၤဆူၣ်ဒိၣ်မးလၢအဝဲန့ၣ် ကီၢ်အမဲရကၤ ခိၣ်ပူၤတဖၣ်နီၤ, ဒီးတၢ်စးထီၣ်ထံၣ်န့ၢ်အီၤအခီၣ်ထံးန့ၣ်နီၤ လၢပှၤသးစၢ်ဃိးလၢအအိၣ်ဝဲဒၣ်လၢ Tracy, California လၢ 1950 ဖဲန့ၣ်, ဒီးအနီၣ်ဂံၢ်န့ၣ်နီၤ အါထီၣ်ကွ့ၢ်ကွ့ၢ်နီၤ, ဒီးခဲအံၤအနီၣ်ဂံၢ်အိၣ်ဖးအါညါလၢ Arizona ဃိာ်ပူၤတဖၣ်, New Mexico ဒီး Texas ဃိာ်ပူၤတဖၣ်နီၤ, ဒီးအဝဲသ့ၣ် control ဝဲဒၣ်ဃိာ်ပူၤဒ်န့ၣ်အသိး အဝဲအ member နီၤ နးလ့ဖိတဖၣ်မၤစ့ၢ်ကီးတၢ်လၢတၢ်ချၢနီၤ လၢဃိာ်အချၢလၢအဝဲန့ၣ်ပှၤတဝၢပူၤန့ၣ် အဝဲသ့ၣ်အစိကမီၤဆူၣ်စ့ၢ်ကီးနီၤ, ဒီးဘၣ်ဃးဝဲဒၣ်လၢတၢ်မၤသံဝဲဒၣ်အဝဲသ့ၣ်အဒုၣ်အဒါန့ၣ်နီၤ အဝဲသ့ၣ်န့ၣ်နီၤ အစုတသုးနီတစဲးဘၣ်, ဒီးအဝဲသ့ၣ်တီဝဲဒၣ်လၢပှၤနးလ့ဖိတဖုန့ၣ် အဝဲသ့ၣ်တီဝဲဒၣ်ဒီးအဝဲန့ၣ်အနးလ့ကရၢနီၤ, ဒီးအဝဲသ့ၣ်န့ၣ်နီၤ မၤစ့ၢ်ကီးတၢ်လၢအတဖိးသဲစးဒ်သိး ဆါဝဲဒၣ်တၢ်မူၤတၢ်ဘှီးလၢဃိာ်ပူၤဃိာ်ချၢ, ဒီးဟုၣ်ဝဲဒၣ်ပှၤသိလ့ၣ်တဖၣ် ဒီးတၢ်မၤသံမၤဂီၤတဖၣ်နီၤ, လၢ 2010 ဖဲန့ၣ်န့ၣ်နီၤ ပဒိၣ်ဖီၣ်န့ၢ်ဝဲဒၣ် Mexican Mafia နီၤ နးလ့အ member အဂၤ 20 နီၤ, လၢအဂၤ 20, ဒီးအဝဲသ့ၣ်တဖၣ်န့ၣ်နီၤ အတၢ်မူတၢ်ရၤပာ်ဃုာ်ဝဲဒၣ်ဒီးတၢ်ဆါဝဲဒၣ် တၢ်မူၤတၢ်ဘှီး တၢ်မၤသံမၤဂီၤ တၢ်ဆဲးသံပှၤလၢဒီနီၤ, ဒီးအဝဲသ့ၣ်နုာ်လီၤစ့ၢ်ကီးဝဲဒၣ်လၢ အမဲရကၤသုးမုၢ်အကျါလၢကဟုၣ်ဝဲဒၣ်ကျိဝၣ်သ့ၣ်မတၤသ့ၣ် နုာ်လီၤဟးစိာ်ဝဲနီၤ, နုာ်လီၤပာ်မၤသးဒ်သိးအကဲသုးစ့ၢ်ကီး အိၣ်ဝဲဒၣ်ဖးအါညါန့ၣ်လီၤ. ဒီးခဲအံၤနးလ့နီၣ်ဂံၢ် 11 တုၤလၢ 13 န့ၣ်နီၤ မ့ၢ်ဝဲဒၣ် motorcycle နးလ့တဖၣ်န့ၣ်လီၤ. ဒီးနီၣ်ဂံၢ် 11 န့ၣ် မ့ၢ်ဝဲဒၣ် Mongols motorcycle နးလ့အကရၢနီၤ. ဒီး Mongols န့ၣ် ဘၣ်တၢ်ဒုးအိၣ်ထီၣ်လၢပှၤ Hispanic ဖိလၢအမ့ၢ်ဝဲဒၣ် Vietnam သုးဖိလီၢ်လံၤ, ဒီးအဝဲသ့ၣ်အ headquarter နီၤ အလီၢ်ခၢၣ်သးန့ၣ် အိၣ်ဝဲဒၣ်လၢ ကလံၤထံး California, Southern California နီၤ. ဒီးအဝဲသ့ၣ်န့ၣ်နီၤ ရၤလီၤသးလၢ state 14 ဘ့ၣ်နီၤ အိၣ်ဒီးအ member တဖၣ်လၢ အမၤဝဲဒၣ်တၢ်လၢအတဖိးသဲစးတဖၣ်ဘၣ်. ဒ်န့ၣ်အသိးနီၤ အဝဲသ့ၣ်ဟူးဂဲၤစ့ၢ်ကီးလၢ ထံကီၢ်လၢအမ့ၢ်ဝဲဒၣ် Australia, Germany, Italy, Mexico ဒီး Scandinavia ထံကီၢ်တဖၣ်နီၤ. ဒီးလၢအပူၤကွံာ်တနံၤန့ၣ်နီၤ အဝဲသ့ၣ်တၢ်ကဲထီၣ်ဝဲဒၣ်လၢ Chicago night club န့ၣ်နီၤ အဝဲသ့ၣ်မၤသံဝဲဒၣ်ပှၤခံဂၤလၢ club ပူၤ ဒီးမၤဘၣ်ဒိဝဲဒၣ်ပှၤဃုဂၤနီၤ. ဒီးအဝဲသ့ၣ်န့ၣ်နီၤ မၤသံမၤဂီၤတၢ်လၢပှၤမဲာ်ညါန့ၣ် အစုန့ၣ် အဝဲန့ၣ်တသုးဘၣ်နီၤ. မ့ၢ်ထံၣ်ဝဲဒၣ်ဒ်သိးပှၤလၢမၤတၢ်လၢတဘၣ်သးမ့ၢ်ဂ့ၤနီၤ မ့ၢ်ထံၣ်ဝဲဒၣ် ပှၤလၢအကဲအဒုၣ်ဒါမ့ၢ်ဂ့ၤနီၤ လၢမဆါခီပှၤမဲာ်ညါကျဲမုၢ်ခိၣ်ဒၣ်လဲာ်နီၤ အဝဲသ့ၣ်မၤသံဝဲန့ၣ်နီၤ အစုတသုးဘၣ်နီၤ. ဒီးလၢ 2008 န့ၣ်နီၤ ပဒိၣ်ဖီၣ်န့ၢ်ဝဲဒၣ် Mongols နးလ့ကရၢဖိန့ၣ် 61 ဂၤ, ဒီးတၢ်လိာ်ကွီၢ်လၢတၢ်မူတၢ်ရၤလၢအမ့ၢ်ဝဲဒၣ်တၢ်မၤသံနီၤ တၢ်ဆါတၢ်မူၤတၢ်ဘှီး ဘျီဒ်န့ၣ်နီၤ money laundering, money laundering န့ၣ် ကဲဒၣ်ပှၤဆါတၢ်မူၤတၢ်ဘှီးန့ၢ်ဘၣ်ဝဲဒၣ်စ့တဖၣ်န့ၣ် ပှၤကိးဝဲဒၣ်လၢစ့လၢအဘၣ်အၢမ့ၢ်နီၤ ဒီးအဝဲသ့ၣ်ကျဲးစၢးမၤကဆှီထီၣ်က့ၤဝဲဒၣ်စ့တဖၣ်ဒ်သိးသူဝဲကသ့အဂီၢ်မ့ၢ်နီၤ. ဒီးအဝဲသူဝဲဒၣ် အဝဲန့ၣ် တၢ်စုကဝဲၤလၢအမ့ၢ်ဝဲဒၣ်နီၤ ကျိသ့ၣ် ဒီသ့ၣ် ဘျီဒ်န့ၣ် brass knuckle နီၤ brass knuckle လၢပှၤဖျီၣ်လၢပှၤစုလၢပှၤထိတၢ်တခါန့ၣ်နီၤ ဘျီဒ်န့ၣ် ဟးကၠီၣ်ဝဲဒၣ်တိၢ်ထါဘိတဖၣ်နီၤ ဒ်န့ၣ်အသိးလၢအဝဲသ့ၣ်အခီၣ်ဖံးအမဲာ်ညါန့ၣ် အိၣ်ဝဲဒၣ်ဒီးဒီလၢအဆီၣ်ထီၣ်သးလၢအဝဲသ့ၣ်မ့ၢ်အ့ၣ်လိာ်ဝးလိာ်သး မ့ၢ်မၤဒံးမၤဒၢးလိာ်သးန့ၣ်နီၤ တၢ်တဖၣ်န့ၣ်ကဲဝဲဒၣ်တၢ်စုကဝဲၤနီၤ. ဒီးနးလ့နီၣ်ဂံၢ် 12 န့ၣ်နီၤ မ့ၢ်ဝဲဒၣ် Vagos motorcycle နးလ့ကရၢနီၤ ဒီးတၢ်ကိးစ့ၢ်ကီးလၢ psycho တၢ်လၢ psycho န့ၣ် ကဲဝဲဒၣ်ပှၤပျုၢ်လၢအလီၤပျံၤတကလုာ်နီၤ လၢပှၤပျုၢ်လၢအသးတဆါဘၣ်လၢမၤသံမၤဂီၤမၤဒၢးတၢ်အစုတသုးဘၣ်တကလုာ်နီၤ. ဒီးပှၤတဖုန့ၣ်နီၤ အဝဲသ့ၣ်ဒိးန့ၢ်ဘၣ်ဒၣ် military training နီၤ ပှၤတဖုန့ၣ်မ့ၢ်နးလ့လၢအဝဲန့ၣ်အပတီၢ်ထီနီၤ ဒိးန့ၢ်ဘၣ်ဒၣ်သုးတၢ်မၤလိ ဒီးဒ်န့ၣ်အသိးနီၤ အဝဲသ့ၣ်ဘၣ်ဃးလၢမၤသံမၤဂီၤအဒုၣ်ဒါမ့ၢ်ဂ့ၤအစုတသုးဘၣ် ဒ်န့ၣ်အသိးအဝဲသ့ၣ်တဖၣ် အိးထီၣ်စ့ၢ်ကီးဝဲဒၣ်တၢ်ဒုးလၢ ပၢၤကီၢ်တဖၣ်အဖီခိၣ်နီၤ အဃိသတးန့ၣ် အဒိ ပၢၤကီၢ်ဒီးအဝဲသ့ၣ်န့ၣ်နီၤ တဖီၣ်လိာ်သးဘၣ်နီၤ အဝဲသ့ၣ်ဒုးဝဲဒၣ်ပၢၤကီၢ် ပာ်ဝဲဒၣ်ပၢၤကီၢ်လၢအမ့ၢ်ဝဲဒၣ်အဒုၣ်အဒါ ဘျီဒ်န့ၣ်နီၤ အဝဲသ့ၣ်မၤဝဲဒၣ်တၢ်လၢအတဖိးသဲစးလၢအမ့ၢ်ဝဲဒၣ်နီၤ တၢ်ဆါဝဲဒၣ်တၢ်မူၤတၢ်ဘှီးနီၤ တၢ်ဆါဒၣ်ကျိဝၣ်ဂိၤ တၢ်မၤဒံးမၤဒၢး တၢ်မၤသံမၤဂီၤတဖၣ်န့ၣ်လီၤ. အဃိသတးန့ၣ်နီၤ ပှၤတဖုစ့ၢ်ကီးမ့ၢ်ပှၤလၢအလီၤပျံၤနီၤ. ဒီးခဲအံၤန့ၣ်နီၤ နီၣ်ဂံၢ် 13 နီၤ နးလ့နီၣ်ဂံၢ် 13 န့ၣ် ကဲဝဲဒၣ် ပှၤသူဖံဖိ motorcycle နးလ့ကရၢ လၢအမံၤမ့ၢ်ဝဲဒၣ် Wheels of Soul နီၤ Wheels of Soul ဒီးအဝဲသ့ၣ်တဖၣ်န့ၣ်နီၤ အလီၢ်ခိၣ်သ့ၣ်န့ၣ် အိၣ်ဝဲဒၣ်လၢ Philadelphia ဘျီဒ်န့ၣ် ခဲအံၤန့ၣ် အဝဲသ့ၣ်ရၤလီၤအသးလၢ state ဃုဘ့ၣ်မ့ၢ်နီၤ state ဃုဘ့ၣ် ဘျီဒ်န့ၣ်နီၤ အဝဲသ့ၣ်တဖၣ်စ့ၢ်ကီးနီၤ မၤဝဲဒၣ်တၢ်လၢအတဖိးသဲစးတဖၣ်နီၤ ပာ်ဃုာ်ဒီးတၢ်မၤသံမၤဂီၤနီၤ တၢ်ခးသံသ့ၣ်တဖၣ်နီၤ ဘျီဒ်န့ၣ်နီၤ တၢ်ဆါဝဲဒၣ် တၢ်မူၤတၢ်ဘှီး တၢ်ဟုၣ်ဝဲဒၣ်သိလ့ၣ်သ့ၣ်မတၤသ့ၣ်နီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်နီၤ နးလ့အအၢကတၢၢ် 13 ဖုလၢကီၢ်အမဲရကၤပူၤန့ၣ်လီၤနီၤ. ဒီးပထံၣ်ဘၣ်လၢအမဲရကၤတဘ့ၣ်နီၤ နးလ့အဖုကရၢတဖၣ်အိၣ်အါမးနီၤ, အိၣ်ဝဲဒၣ်ခဲလၢာ်ခဲဆ့န့ၣ်နီၤ အါန့ၢ်ဒံးဝဲဒၣ်နီၤ 33000 ဘျဲၣ်. ဒ်န့ၣ်အသိးနီၤ နးလ့ဖိတဖၣ်ရၤလီၤသးလၢကီၢ်အမဲရကၤပူၤဝးဝး အိၣ်ဝဲဒၣ်အနီၣ်ဂံၢ်ခဲလၢာ်ခဲဆ့န့ၣ်နီၤ 140,000 ဘျဲၣ်ညါန့ၣ်လီၤ. ဒီးနးလ့တဖၣ်အံၤအၢတုၤဒၣ်လဲာ်နီၤ လီၢ်ကဝီၤပၢၤကီၢ်တဖၣ်ဟံးမူဟံးဒါတဘူၣ်ဘၣ်နီၤ, FBI ကဘၣ်ဟံးမူဟံးဒါဘၣ်ဃးဒီးနးလ့တဖၣ်အံၤန့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်လၢ Daily Karen News န့ၣ်လီၤ. သုမ့ၢ်တ subscribe ဘၣ်ဒံး channel ဘၣ်ဒီး ဝံသးစူၤ subscribe လၢ video ဝဲအံၤအဖီလာ်, ဒီးဟ့ၣ်ယၤ thumbs up, ဒီးသုတၢ်သံကွၢ်မ့ၢ်အိၣ်မ့ၢ်ဂ့ၤ တၢ်လၢသုအဲၣ်ဒိးသ့ၣ်ညါအါထီၣ်မ့ၢ်အိၣ်န့ၣ် ဝံသးစူၤကွဲးလီၤလၢ comment ဖီလာ် ဒီးယကဖးသုတၢ်န့ၣ်လီၤ. တၢ်ဘျုး.